ဂီၤလၢအဂ့ၤ သမူသကိးမိၢ်ပၢ်သရၣ်သမါ ဒၣ်ဝဲခိၣ်နၢ်ဒ့မုၣ်ဒ့ခွါ ဒီးအိၣ်လၢလီၢ်ယံၤအိၣ်လၢလီၢ်ဘူးခဲလၢာ်, မ်ပပှၤကလုာ်အသးကအိၣ်လၢပပူၤ, ဒီးကမူဒ်လၢပပူၤ, ဒီးကဒိၣ်အထီထီၣ်ဒ်လၢပပူၤန့ၣ် မ့ၢ်ပတၢ်မုၢ်လၢ်, ဒီးမ့ၢ်ပတၢ်ဆၢဂ့ၤဆၢဝါလီၤ. အဝဲယကတဲလီၤတံၢ်န့ၣ်ဂ့ၤ သုတၢ်ဂ့ၢ်တၢ်ကျိၤန့ၣ် တခါခံခါမ့ၢ်နီၤ, မဟါအီၤန့ၣ် ယတဲဒၣ်လၢကၠါပံလီၤ, ဒီးလဲၤသးန့ၣ် တတုၤလီၤထီၣ်ဘးဘၣ်မ့ၢ်နီၤ. နအံၤတဂီၤညါအံၤန့ၣ် ယကတဲက့ၤလၢအလီၤတံၢ်လီၤဆဲးခီပညီန့ၣ်, အဝဲန့ၣ်န့ၣ် တၢ်လီၢ်ဝဲန့ၣ် ကြၢးမ့ၢ်တၢ်မနုၤလဲၣ်, တၢ်လီၢ်ဝဲန့ၣ် မၤသးဒ်လဲၣ်မ့ၢ်နီၤ. အဝဲ တၢ်ဂ့ၢ်တၢ်ကျိၤလၢယကတဲအီၤဟီန့ၣ် အဝဲ တၢတၢတခါန့ၣ် အဝဲဒ်သိးယတဲမဟါဝဲန့ၣ်န့ၣ် ပျီကးမုၢ် ဒီးစံၣ်လိာ်တၢ်ဂ့ၢ်တၢ်ကျိၤ တကဲးဖိ, ဘၣ်ဒီးခံခါတခါ ဘၣ်ဃးလၢအဝဲန့ၣ်န့ၣ် ပှၤထီၣ်န့ၢ်ပယီၤန့ၣ် sorry အဝဲ ပကတဲလဲၣ် KNPP ထီၣ်န့ၢ်က့ၤဝဲဒၣ် ရှမ်းတော KNPP ဒီးသုးပာ်ဖှိၣ်သ့ၣ်တဖၣ် ထီၣ်န့ၢ်က့ၤ ရှမ်းတော ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်, ဒီးလၢအဂၤတခါန့ၣ် အဝဲန့ၣ်မ့ၢ်ဒၣ် AA မၤလီၤဘျၢဒၣ်ကဘီန့ၣ်ခဲလၢာ်န့ၣ် ပကတဲလဲၣ်န့ၣ် ယဲၢ်ဘ့ၣ်, ဒီးကဘီလၢအဟးဂီၤအူထီၣ်န့ၣ် လၢတလီၤဘျၢန့ၣ် အိၣ်ဒံးဂၤလွံၢ်ဘ့ၣ်, ကဘီခဲလၢာ်န့ၣ် ခွံဘ့ၣ်န့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်, အဝဲတၢတၢတခါန့ၣ် ယအဲၣ်ဒိးတဲအါထီၣ်က့ၤတကဲးဖိ ဒ်သိးမဟါယတဲလၢပျီကးမုၢ် လၢၢ်ကျ့ကၠိ ဒီးအဝဲန့ၣ်န့ၣ် ချၢၣ်ပၢၢ်, တၢ်လၢလၢၢ်ကျ့ကၠိန့ၣ်မ့ၢ်ဝဲဒၣ် ပယီၤစခါ မ့ၢ်ဝဲဒၣ် ဗျူဟာ မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ် ဗျူဟာ လီၤ. ဒီးတၢ်လၢ ဗျူဟာ န့ၣ် အဝဲသုးက့ယဲၢ်ပူၤန့ၣ် ဒ်သိးလၢထးခီပၤမ့ၢ်နီၤ, လိာ်သီကီၢ်ဆၣ်ပူၤလၢ ထးခီပၤန့ၣ် အဝဲအိၣ်ဝဲဒၣ်စးထီၣ်ဖဲအဝဲပိာ်ဃ့ခိၣ်, ခီပညီပိာ်ဃ့ခိၣ်န့ၣ် ဗျူဟာ တဘ့ၣ်, ဒီးလၢပျီကးမုၢ်လိၣ်, ပျီကးမုၢ်လိၣ်တၢ်ကိးလၢလၢၢ်ကျ့ကၠိန့ၣ် ဗျူဟာ အိၣ်စ့ၢ်ကီးတဘ့ၣ်. နန့ၣ်မ့ၢ်ကွၢ်က့ၤန့ၣ် အဝဲ ဗျူဟာ ဖဲပျီကးမုၢ်လိၣ်န့ၣ် ကအိၣ်ဝဲဒၣ်လၢညါန့ၣ် အသုးန့ၣ်ကအိၣ်ဝဲဒၣ်ဖဲ စံမုၢ်ထး, အဝဲန့ၣ် ရံကၢ်ကၠိ, ကၠီထး, ကၠီဖိထး, မိၢ်လိၣ်ကၠိ သ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် ဗျူဟာ တဘ့ၣ်, မ့ၢ်ဝဲဒၣ် ဗျူဟာ တဘ့ၣ်, ဒီးက့ၤဃီၤသုပိာ်ဃ့ခိၣ်ခီန့ၣ် ပယီၤကအိၣ်ဝဲဒၣ်ဒ်သိး ပကတဲပိာ်ဃ့ခိၣ်န့ၣ် ကဟဲလီၤဝဲဒၣ်ဒ်သိးကုၢ်ခိၣ်, ဒီးအဝဲန့ၣ်ဖျးခိၣ်, ဒီးက့ၤထီၣ်ဆူလၢၢ်ပျီနထိပျဲၢ်မဲ, ဒီးဝးကျ့ၣ်တိၢ်အၢတၢ်လီၢ်တကျါန့ၣ်ဟီဒီး ပကတဲ ဗျူဟာ အိၣ်တဘ့ၣ်မး, ဒီး ဗျူဟာ န့ၣ် က့ၤလီၤလၢသုးက့သၢန့ၣ် ကအိၣ်ဝဲဒၣ်လၢ တၢ်အံၤ 60 မ့ၢ်နီၤ, လၢအဝဲန့ၣ် ဖဲပှၤသးပှၢ်ကိးလၢညါဘီကီပူၤ ဆၢကတီၢ်ခဲအံၤ ပှၤကိးက့ၤဝဲဒၣ်လၢ တၢ်မနုၤလဲၣ် ပယီၤကိးဝဲဒၣ်လၢ အဝဲသးဘိၣ် ဖဲန့ၣ် ခီပညီ ဗျူဟာ သၢဘ့ၣ်မ့ၢ်နီၤ, အဝဲန့ၣ်နာ်က့ခဲန့ၣ် ဗျူဟာ ပျိတဘ့ၣ်လံ, ဗျူဟာ တဘ့ၣ်န့ၣ် တၢ်မနုၤလဲၣ်န့ၣ် လၢပကတဲတၢ်န့ၣ်ကၠီထးအဟီၣ်ကဝီၤလီၤမ့ၢ်နီၤ, အဝဲန့ၣ်ဖဲ ဗျူဟာ လၢမ့ၢ်ဝဲဒၣ် ပျီကးမုၢ် တၢ်ကိးစ့ၢ်ကီးလၢလၢၢ်ကျ့ကၠိ ဗျူဟာ န့ၣ် ပျိတဘ့ၣ်, ဒီးခဲန့ၣ်က့ၤသုးဂၤသးဆူ အဝဲန့ၣ် သုးက့ယဲၢ်လီၤမ့ၢ်နီၤ, သုးက့ယဲၢ်သးဆူမုၢ်နုာ်လၢပူၤလိၣ်ကျိတပၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢလီၤတံၢ်လီၤဆဲးန့ၣ်လီၤ. အဗျူဟာ ပျိအီၤတဘ့ၣ်လံ, မ့ၢ်တဲတၢ်ကတိၤလၢန့ၣ် အဗျူဟာ ပျိတဘ့ၣ်, ဒီးလၢသုးက့ခံဟဲလီၤဆူ သုးက့ယဲၢ်စ့ၢ်ကီးန့ၣ် အဗျူဟာ ပျိတဘ့ၣ်မ့ၢ်နီၤ, ဗျူဟာ န့ၣ် အိၣ်ဝဲဒၣ်ဖဲယိၤဒိၣ်ခိၣ် ဘံဆးခံ ဗျူဟာ မ့ၢ်နီၤ, အန့ၣ်န့ၣ် ပယီၤစခါန့ၣ် အိၣ်ဝဲဒၣ်ဒ်သိးသံၣ်ပီၤကၠိ နွါကၠိ ဒီးပကတဲလၢထံထီၣ်ပၢၢ် ဒီးဒ်သိးအဝဲ ဃိးဒီခိၣ် တတုၤလီၤလၢဆၣ်လီၤကၠိ, အဝဲန့ၣ် ဗျူဟာ စ့ၢ်ကီးတဘ့ၣ်, အဝဲန့ၣ်တၢ်လၢပအဲၣ်ဒိးတဲရှဲတဲလဲကီးတၢ်ဝဲသ့ၣ်တဖၣ်န့ၣ်တခါန့ၣ်လီၤ. အဝဲန့ၣ် ဗျူဟာ အဝဲန့ၣ်တၢတခါ, ဒီးခံခါတခါန့ၣ် ယအဲၣ်ဒိးတဲအကထီၣ်က့ၤလၢ အဝဲရှါဒီတၢ်ဂ့ၢ်, ရှါဒီတၢ်ဂ့ၢ်န့ၣ် အဝဲ ခေတ်သစ် Media ကွဲးလီၤက့ၤဝဲဒၣ်ဒီးလၢလၢပှဲၤပှဲၤလီၤ. ရှါဒီ ပယီၤဟဲစးထီၣ်ဟဲအိၣ်လၢရှါဒီန့ၣ် KNPP သ့ၣ်တဖၣ်န့ၣ် အဲၣ်ဒိးထီၣ်ဝဲဒၣ် တဘျုးဘျီညါ ကျဲးစၢးဝဲဒၣ်တၢ်လီၢ် ပကတဲလၢ အဆဲးအဆၣ်ကၠး ပကတဲလၢ တၢ်လီၢ်ဘၣ်မ့ၢ်နီၤ. အဃိသတးန့ၣ် အဝဲနုာ်လီၤထီၣ်ဒုးဝဲတဘျုးဘျီဘၣ်ဆၣ်န့ၣ်တန့ၢ်ဘၣ်. ဒီးလၢပကတဲလၢ နွေဦးတော်လှန်ရေး စးထီၣ်လီၢ်ခံဝံၤနာ်က့န့ၣ် နုာ်လီၤခးဝဲတဘျုးဘျီ နာ်က့တန့ၢ်ဘၣ်. အဃိသတးန့ၣ် ဒီး အဝဲကဲထီၣ်တၢ်ကီတၢ်ခဲ ဖးဒိၣ်ညါ, ဘၣ်ဆၣ်သနာ်က့န့ၣ် ဖဲမဟါတနံၤခံနံၤန့ၣ် အဝဲထီၣ်ဝဲဒၣ်ဒီးသံကွံာ်ဝဲဒၣ်လံ. ဒီးဖဲသံဝဲအဆၢကတီၢ်န့ၣ် ဖီၣ်န့ၢ်ဝဲဒၣ်ပယီၤန့ၣ် ပကတဲလဲၣ် ဖီၣ်ဝဲဒၣ်ပယီၤန့ၣ်ဒီး န့ၢ်ဝဲဒၣ် ဗျူဟာမှူး ဧါမ့ၢ် အဟံၣ်ဖိဃီဖိန့ၣ်ခဲလၢာ်န့ၣ် ပှၤ 80 ဘျဲၣ်မ့ၢ်နီၤ, လီၤဆီဒၣ်တၢ်သုးလၢအအိၣ်ဖဲ တၢ်ကၠိခိၣ်သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ် ဗျူဟာမှူး ဒီးပှၤသုးဖိပယီၤသုးမ့ၢ်နီၤ, အဝဲန့ၣ် 29 ဂၤ, မ့မ့ၢ်လၢသံတခီန့ၣ် 40 ဘျဲၣ်, အဝဲပပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ်မ့ၢ်နီၤ. ဒီးတခါတကတီၢ်ဃီန့ၣ် အဝဲပကထံၣ်ဘၣ်လၢ အဟံၣ်ဖိဃီဖိသ့ၣ်တဖၣ်န့ၣ် ပာ်ဃုာ်စ့ၢ်ကီးဒီး ဖိဒံဖိသၣ်ခဲလၢာ်ခဲဆ့န့ၣ် အဝဲအိၣ်ဝဲဒၣ်ပှၤ 80 ဘျဲၣ်မ့ၢ်နီၤ, 80 ကပိာ်ကပၤဖဲန့ၣ်, အဃိသတးန့ၣ်ဒီး အဝဲယတဲဖျါအီၤကလီၤတံၢ်လီၤဆဲး, ဖဲမဟါဒီးယတဲဒီး တအိၣ်ဒီးအစရီသဖီဘၣ်မ့ၢ်နီၤ. ဒီးမ့မ့ၢ်လၢတၢ်စုကဝဲၤန့ၣ် မၤန့ၢ်ဝဲတၢ်ဒီဒိၣ်ဒီထၢလီၤ. ဒီးနကွၢ်ဆၢ ထံ RFA ဆၢဘၢန့ၣ် ကအိၣ်သၢခိၣ်လွံၢ်ခိၣ်, ဒီးမီထးဖိ ဒီးအဝဲန့ၣ်နါတိစဲးလၢမတၤအိၣ်ဒီဒူၣ်လီၤ. အဝဲန့ၣ်သုကွၢ်လၢတၢ်ဂီၤပူၤဒီးသုထံၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ ယအဲၣ်ဒိးတဲအါထီၣ်က့ၤဝဲဒၣ်လၢ AA တၢ်ဂ့ၢ်တကဲးဖိ, AA န့ၣ် ဖဲမဟါန့ၣ် ယတဲလၢကဘီန့ၣ် လီၤဘျၢဝဲဒၣ်ပှဲၤနံၣ်ပှဲၤနံၣ်လီၤ. ဘၣ်ဆၣ်နာ်တနံၤညါအံၤန့ၣ် အဝဲ ပှၤထုးထီၣ်က့ၤလၢ အဝဲန့ၣ် တၢ်ကစီၣ်ပူၤနီၢ်နီၢ် ပှၤလၢ ခေတ်သစ် Media န့ၣ် လဲၤဟံးန့ၢ်ဝဲဒၣ်လၢ အဝဲ ပှၤကွဲးလီၤပှၤ Facebook မံၤတဂၤလၢ မျိုးရခိုင် အ page အပူၤန့ၣ်မ့ၢ်နီၤ. အဝဲကွဲးလီၤဒၣ်ဒ်လဲၣ်န့ၣ် ခီပညီကွဲးလီၤဒီးတၢ်လီၢ်တၢ်ကျဲဒ်သိး မင်းပြား မ့ၢ် ကျောက်ဖြူ တၢ်လီၢ်တၢ်ကျဲကျါန့ၣ် အဝဲပယီၤန့ၣ် ပကတဲလၢ အကဘီအသုးန့ၣ် တၢတၢန့ၣ် ပယီၤအသုး ခီပညီပတဲလဲၣ်န့ၣ် စံး ပယီၤအကဘီသုးမ့ၢ်နီၤ အဝဲန့ၣ်တၢတၢတဘျီန့ၣ် ပကတဲလီၤဘျၢဝဲဒၣ် သၢဘ့ၣ် ဒီးလီၢ်ခံတဘျီန့ၣ် လီၤဘျၢစ့ၢ်ကီးဝဲဒၣ်တဘ့ၣ် အိၣ်ဒီးမုၢ်နံၤမုၢ်သီခဲလၢာ်လီၤ. ဒီးအဝဲန့ၣ်န့ၣ် ပကတဲလၢ လီၤဘျၢန့ၣ် ဖဲတဂီၤညါအံၤန့ၣ် ထုးထီၣ်ကဒီးဝဲလၢလီၤဘျၢအါထီၣ်ဝဲဒၣ်တဘ့ၣ် ဒီးပမ့ၢ်တဲလိၤလိၤန့ၣ် အဝဲ ခဲလၢာ်န့ၣ် ပယီၤအကဘီသုးလၢအလီၤဘျၢလိၤပံၤန့ၣ် ယဲၢ်ဘ့ၣ်န့ၣ်လီၤ. ဒီးလၢအဘၣ်ဒိဘၣ်ထံးလၢအအူဝဲဒၣ်တပူၤဒံတပၤဒံဒီး မီက့ၤဝဲဒၣ်န့ၢ်ဒ်န့ၣ် ပာ်ဝဲဒၣ်ခီပညီန့ၣ် လွံၢ်ဘ့ၣ်စ့ၢ်ကီး. ဒီးပမ့ၢ်ကွၢ်က့ၤလၢတၢ်ဒုးတၢ်ယၤန့ၣ် အဝဲ ပကတဲလၢပယီၤအကဘီန့ၣ် လီၤဘျၢဝဲဒၣ်တုၤလၢ နွံဘ့ၣ်မး ခွံဘ့ၣ်လံန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်တခါလၢပအဲၣ်ဒိးတဲဒီးတၢ်တခါလၢပအဲၣ်ဒိးဒုးသ့ၣ်ညါက့ၤ ပပုၢ်ပဝဲၢ် ပုၢ်ဒ့မုၣ်ပုၢ်ဒ့ခွါ မိၢ်ပၢ်သရၣ်သမါ ခဲလၢာ်န့ၣ်လီၤ. ဒီးအဂၤတခါ ဒီးပကတဲလဲၣ် ပဃူန့ၢ်ပပှိၤလီၤ, ပပှိၤန့ၢ်ပပှီၤလီၤ. ပကဘၣ်အဲၣ်လိာ်ကွံလိာ်ပသးဆၢကတီၢ်ဘၣ်လံ. တဲဆံးတဲခးတဲအါတဲဂီၢ်လိာ်သး အဆၢကတီၢ် တအိၣ်လၢၤဘၣ်. တဲဆါအီၤ KTLA တဲဆါအီၤ BGF တဲဆါအီၤ DKBA တဲဆါအီၤ KNU အခီပညီတအိၣ်လၢၤဘၣ်. တမ့ၢ်တၢ်ဆၢလၢကညီဖိကန့ၢ်အတၢ်ဃူတၢ်ဖိးအဂီၢ်ဘၣ်. ကွၢ်ဒိအီၤတဘျီဒီး တဂၤလၢအလီၢ်ကျဲဒီးမၤသကိးဒီးလဲၤသကိးဆူညါ ကွ့ၢ်ကွ့ၢ်န့ၣ် မ့ၢ်တၢ်လၢပအဲၣ်ဒိးတဲလီၤ. ပကဲပှၤကညီဖိ ပမ့ၢ်တအဲၣ်လိာ်ပသးန့ၣ် မတၤကအဲၣ်ပှၤလဲၣ်. ပကဲပှၤကညီဖိန့ၣ် ပမ့ၢ်တကွၢ်လီၤပမ့ၢ်န့ၣ် မတၤကကွၢ်ပမ့ၢ်လဲၣ်. ကညီယတဲတလီၢ်လီၤ ကညီဖိအတၢ်ဃူတၢ်ဖိးန့ၣ် အိၣ်ဒၣ်လၢကညီဖိကဘၣ်သိၣ်ထီၣ်ဝဲလီၤ. ပယီၤန့ၣ် ထဲသိၣ်နၤတၢ်ဃူတၢ်ဖိးလ့ၤတက့ၢ်ဘၣ်. ပယီၤန့ၣ် ခဲသိၣ်နၤတၢ်လီၤမုၢ်လီၤဖးအကျဲလီၤ. အဃိသတးန့ၣ်ဒီး သမူသကိးပုၢ်ဝဲၢ်နီၢ်ကၠီ န့ၣ်ပူၤညါဆါတဘီလၢ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ် မ့ၢ်ဝဲဒၣ်ယၤ ယတၢ်ဆၢဂ့ၤဆၢဝါ ဒီးတၢ်ဆၢမုၢ်လၢ်အဒိၣ်အါ လၢသုဂီၢ်န့ၣ်လီၤ. မ်သုကပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ ဆၢနၢ်ဟူလိာ် ခါခီန့ၣ်လၢ ခီပညီဆၢနၢ်ဟူလိာ်ကလုၢ် ဒီးကစီၣ်လၢအမုာ်ထီဘိလီၤ. အဝဲန့ၣ်ဆူမဲာ်ညါတသီခံသီဒုး သုကနၢ်ဟူဘၣ်ကဒီးတၢ်တမံၤမံၤလီၤ. တၢ်ဘျုး.